ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်တဖျၢၣ်ညါဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိး ပသးအိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါကမ့ၢ်ဝဲဒၣ်လါစဲးပထ့ဘၢၣ် 28 သီ 2025 န့ၣ်န့ၣ်လီၤ. ဒီးတနံၤညါဟီန့ၣ်ဒီး ဝဲတၢ်လၢကမျၢၢ်ထံဖိကီၢ်ဖိဟဲဃ့ထီၣ်ဝဲလၢယအဲၣ်ဒိးတဲဝဲဒၣ်ဘၣ်ဃးတၢ်ဂ့ၢ်တခါအံၤဟီန့ၣ်ဒီး အနီၢ်ကီၢ်ဒ်ယတအဲၣ်ဒိးတဲဘၣ်ဒီး ယတသ့ၣ်ညါလီၤတံၢ်လီၤဆဲးနာ်က့ဒီး ယကတဲအီၤဖဲ တၢ်အိၣ်သးလၢအကဲထီၣ်ဝဲဒၣ်တၢ်လီၢ်လၢအဂၤဒီး ခါဆူညါကဲထီၣ်ဝဲဒၣ်ဒ်လဲၣ်ဟီန့ၣ်ဒီး အဝဲန့ၣ် ယမ့ၢ်ဒၣ်ယအဲၣ်ဒိးတဲအီၤဒ်န့ၣ်န့ၣ်လီၤ. တၢ်ဂ့ၢ်တၢ်ကျိၤဟီန့ၣ်ဒီး ဘၣ်ဃးဝဲဒၣ်ဒီးသုးက့ယဲၢ်လိၤလိၤ လၢ ဘၣ်ဃးဒီး BPLA မ့ၢ်ဂ့ၤ BPLA လၢတၢ်အိၣ်သးဖဲန့ၣ်သ့ၣ်တဖၣ်န့ၣ်ဒီး ခါဆူညါကဲထီၣ်ပှၤကညီတၢ်ကီတၢ်ခဲကသ့ဧါ, မ့တမ့ၢ်ဟီန့ၣ်ဒီး အဝဲပှၤသ့ၣ်တဖၣ် ခါဆူညါကကဲထီၣ်ပှၤကညီအတၢ်ဂံၢ်တၢ်ဘါန့ၣ်ဒီး အဝဲန့ၣ် ယအဲၣ်ဒိးကတိၤတၢ်ဒီးပှၤသုးက့ယဲၢ်ဖိလိၤလိၤလၢတၢ်ဂ့ၢ်ဝဲန့ၣ်လီၤ. ခိၣ်နၢ်အါဒံအါဂၤ တဒုးထံဖိကီၢ်ဖိသံကွၢ်ဒီးတတဲဝဲဘၣ်, တဲဝဲတသ့တဲဝဲတဘၣ်ဘၣ်. နာ်က့န့ၣ်ဒီး ယဟံးန့ၢ်တၢ်ဆၢကတီၢ်ဝဲအံၤဒီး ယအဲၣ်ဒိးတဲဒီးဒုးသ့ၣ်ညါက့ၤထံဖိကီၢ်ဖိကမျၢၢ်လီၤတံၢ်လီၤဆဲးလၢအိၣ်လၢသုးက့ယဲၢ်သ့ၣ်တဖၣ်အံၤန့ၣ်လီၤ. ဒီးယကတဲဒီးပှၤကညီထံရူၢ်ကီၢ်သဲးန့ၣ်လီၤ. တနံၤညါအံၤ ကလဲၤတရံးဝဲဒၣ်လၢသုးက့နွံဘ့ၣ်လၢအတကွီၢ်တကဲးတမှဲး ဒီးဘၣ်ဃးဝဲဒၣ်ဒီးပ KNU တၢ်လဲၤကျဲလၢမုၢ်ဆါတနံၤညါန့ၣ်လီၤ. အဃိဒီးတချုးဒ်လၢပလဲၤလၢတၢ်တဲသကိးဒံးဘၣ်န့ၣ် ပသးအိၣ်တူၢ်လိာ်ဒီးကွဲမုာ်က့ၤ ကီၢ်သူလ့ၤခိၣ်နၢ်မိၢ်ပၢ်ဖံဖုသရၣ်သမါခဲလၢာ်ခဲဆ့ ဆူကီၢ်သူလ့ၤ Direction Reconciliation Center ကဒီးအသီတဘျီန့ၣ်လီၤ. တၢ်သံကွၢ်ထံဖိကီၢ်ဖိကမျၢၢ်အါဂၤသံကွၢ်ထီၣ်ဝဲဒၣ် ဘၣ်ဃးလၢ BPLA န့ၣ်ဒီး ဟဲအိၣ်ထီၣ်ဝဲဒ်လဲၣ်, ဘၣ်မနုၤလၢဒီးဘၣ်မနုၤလၢဟဲအိၣ်ဒၣ်လၢသုးက့ယဲၢ်ပူၤလဲၣ်, ဒီးတၢ်လီၢ်လၢအဂၤစ့ၢ်ကီးအိၣ်ဝဲဒၣ်စ့ၢ်ကီးဧါ. တၢ်သံကွၢ်ဝဲန့ၣ်ဒီး ပသ့ၣ်ညါဝဲဒၣ်လၢတဘျီအခါလၢနံၣ် ဖဲလၢတၢ်ပယီၤကဒါကဒါကးထီၣ်အ့ၣ်လိာ်အသးဖဲ 2021 22 ပံာ်ပုၢ်ဖဲန့ၣ်အဆၢကတီၢ်န့ၣ်ဒီး ပသ့ၣ်ညါဝဲဒၣ်လၢ ဖဲန့ၣ်န့ၣ် ပှၤကညီအကျါ လၢအမ့ၢ်ဝဲဒၣ် ပှၤလံၣ်အီၣ်အီၤန့ၢ် ခီဖျိလၢအတဲပယီၤဘၣ်အဃိဒီး ပယီၤလံၣ်အီၣ်အီၤန့ၢ်ဖဲန့ၣ်ဒီး ခီဖျိပှၤအ့ၣ်လိာ်သးဒ်အဃိဒီး BPLA ပယီၤသ့ၣ်တဖၣ်န့ၣ်ဒီး အဝဲသ့ၣ်တဖၣ် တဲဝဲဒၣ်လၢအဝဲသ့ၣ်ကထီဒါဝဲဒၣ်ကီၢ်ပယီၤသုးပဒိၣ်လၢအမ့ၢ်ဒၣ်မ့ၢ်အီၣ်လဲၣ်တခါအံၤန့ၣ်ဒီး အဝဲသ့ၣ်တဖၣ်ကဃ့ဝဲဒၣ်က့ၤအကစၢ် state တဘ့ၣ်, ကစၢ်ကီၢ်စဲၣ်တဘ့ၣ် ကဒုးဝဲဒၣ်ဒ်သိးကမၤဖျါထီၣ်က့ၤဝဲဒၣ်ကစၢ်ကီၢ်စဲၣ်, ပယီၤကီၢ်စဲၣ်တဘ့ၣ်စ့ၢ်ကီး လၢကသူၣ်ဒၣ်ကီၢ်ပယီၤ federal ဝဲန့ၣ်န့ၣ်, ဒီးပှၤတဖုန့ၣ်ဒီး ဘၣ်တၢ်လံၣ်န့ၢ်အီၤဒီးခီဖျိလၢ သုးခိၣ်ထူထူလ့, ထူထူလ့မ့ၢ်ဂ့ၤ, Roger Khin မ့ၢ်ဂ့ၤ, နီၢ်မ့ၣ်အူ, ဝဲလၢပဖုဘီအမါသ့ၣ်တဖၣ်န့ၣ်ဒီး ပမ့ၢ်တဲလၢခံတၢ်ကတိၤလၢပှၤကျါဒီး ဟးဃုအလီၢ်ကျဲန့ၣ်ဒီး မ့ၢ်တဲလၢခံဒီး သရၣ်မုၣ်နီၢ်မ့ၣ်အူ လၢပမ့ၢ်ဒၣ်ဖုဘီအမါန့ၣ်ဒီး ပမ့ၢ်တဲဒၣ်မၤတၢ်အၢၣ်လီၤန့ၣ်ဒီး အဝၤလီၤတံၢ်လီၤဆဲးဝဲဒၣ်လၢကဟဲပာ်လီၤလၢသုးက့ယဲၢ်ပူၤန့ၣ်လီၤ. ဒီးစးထီၣ်လၢ BPLA ဟီန့ၣ်ဒီး BPLA န့ၣ် တၢ်ဆှၢအီၤဆူသုးက့အဂၤအိၣ်, တၢ်ဆှၢအီၤလၢတၢ်လီၢ်အဂၤအိၣ်, ပှၤသ့ၣ်တဖၣ်တကဲပှၤပျဲၢ်ဘၣ်. ပယီၤန့ၣ်ဟဲအိၣ်လၢနကါကကဲနပျဲၢ်န့ၣ်ဒီး မုၢ်လၢ်တဂ့ၤ. အဃိဒီးဖဲန့ၣ်ဒီး ဖဲန့ၣ်အဆၢကတီၢ်န့ၣ် သဝီဖိတနီၤနီၤန့ၣ်ဒီး တၢ်ဆိကမိၣ်တၢ်သံကွၢ်န့ၣ် ဟဲအိၣ်ထီၣ်ဝဲဒၣ်လံ. သုးခိၣ်သုးနၢ်တနီၤနီၤခးပယီၤန့ၣ်ဒီး နသံကွၢ်လၢတၢ်ဂ့ၢ်ဝဲအံၤ တဝဲတဘၣ်ဘၣ်. ကဲမ့ၢ်ဒ်န့ၣ်ဟီန့ၣ်န့ၣ် ဘၣ်မနုၤလၢပှၤတဖုဟဲနုာ်လီၤဝဲဒၣ်ဆူပှၤကညီအလီၢ်န့ၢ်ဝဲဒၣ်လဲၣ်န့ၣ် ခီဖျိလၢတၢ်ကတိၤတထံၣ်လၢအဝဲသ့ၣ်ဃ့ထီၣ်ဝဲဒၣ်လၢ အကဒုးန့ၢ်ဝဲဒၣ်ကီၢ်ပယီၤကီၢ်စဲၣ်တဘ့ၣ်, ခီဖျိလၢကသူၣ်ထီၣ်ဝဲဒၣ်ကီၢ်ပယီၤ federal ဝဲန့ၣ်ဒီး ပယီၤန့ၣ်ကဘၣ်အိၣ်ဒီးကီၢ်စဲၣ်န့ၣ်လီၤ. ပှၤတဖုန့ၣ်ဒီး ဒ်သိးကအိၣ်ဒီးကီၢ်စဲၣ်ကမၤန့ၢ်က့ၤဝဲဒၣ် အတၢ်လီၢ်တၢ်ကျဲ တက့တကဝီၤအဂီၢ်န့ၣ်ဒီး အဝဲသ့ၣ်တဖၣ် ဟဲဃ့ဝဲဒၣ်တၢ်မၤစၢၤလၢ ပှၤကညီသုးက့ ဒီးပမ့ၢ်တဲဒီးခဲဒီး ပှၤတၢ်ဟဲကၠီၣ်လီၤဝဲဒၣ်လၢ တၢ်ဟဲကၠီၣ်လီၤတ့ၢ်ဝဲဒၣ်လၢထိၣ်ဖးတ့ၢ်အခိၣ်န့ၣ်လီၤ. လၢပဖုဘီန့ၣ်လီၤ. ဒီးပဖုဘီတူၢ်လိာ်န့ၣ် ခဲဒီးနမ့ၢ်ကးဝဲဒၣ်ပှၤသုးက့ယဲၢ်န့ၣ်န့ၣ် နမ့ၢ်တဲလၢ BPLA န့ၣ် တမ့ၢ်ပယီၤခဲန့ၣ် ဟဲဆီလီၤဒီးတၢ်ဘူၣ်တၢ်ဘါ ဟဲဆီလီၤဒီးတၢ်လီၢ်တၢ်ကျဲ ဟဲဆီလီၤဒီးအတၢ်ပၢတၢ်ပြး အဝဲအိၣ်ဒီးအကစၢ်တစ့ၢ်ခဲလၢာ်ခဲဆ့လီၤ. အတသူဝဲဒၣ်ပှၤကညီတစ့ၢ်ဘၣ်, အတသူဝဲဒၣ် KNLA တစ့ၢ်ဘၣ်, သူ KNDO ဘၣ်, အိၣ်ဝဲဒၣ်ဒီးအကစၢ်တၢ်ပနီၣ်ခဲလၢာ်ခဲဆ့တၢ်ပၢတၢ်ပြးန့ၣ်လီၤ. ဒီးတၢ်သံကွၢ်မူအီၤန့ၣ်ဒီး ပတဲဝဲဒၣ်လၢတၢ်ဂၤန့ၣ် အိၣ်လၢဖုဘီတၢ်တီခိၣ်ရိၣ်မဲအဖီလာ်ခဲလၢာ်ခဲဆ့လီၤ. ပှၤသုးက့ယဲၢ် သူၣ်ဘီၣ်သးစၢ်ဖိဒံဖိသၣ်တနီၤနီၤကတိၤတၢ်တကါန့ၣ်အိၣ်န့ၣ်လီၤ. ပှၤတဖုအံၤ ပှၤဒီတဖုညါမ့ၢ်အိၣ်လၢပှၤတဂၤတၢ်တီခိၣ်ရိၣ်မဲအဖီလာ်န့ၣ်ဒီး နကဆိကမိၣ်ဒ်လဲၣ်. နဆိကမိၣ်လၢနဖုဘီန့ၣ် အကမူလီၤကၠိဧါ. ဒီးပှၤတဖုန့ၣ် ကဒိကနၣ်ဖုဘီတဂၤကလုၢ်န့ၣ်ဒီး သုးက့ယဲၢ်ဒီတဘ့ၣ်ညါန့ၣ် မုၢ်တနံၤပှၤလၢကအီၣ်သုန့ၣ်ဒီး ပှၤသ့ၣ်တဖၣ်အံၤန့ၣ်လီၤ. အဃိဒီးတၢ်လၢယအဲၣ်ဒိးတဲအီၤန့ၣ်န့ၣ် ပဖုဘီန့ၣ် အတမူလီၤကၠိဘၣ်. ဒီးပတဘၣ်တဲလၢ BPLA န့ၣ်ဒီး အိၣ်လၢဖုဘီတၢ်တီခိၣ်ရိၣ်မဲအဖီလာ်ဘၣ်. ပမ့ၢ်တဲဒၣ်ဒ်န့ၣ် ပမ့ၢ်ဆိကမိၣ်ဒ်န့ၣ် မုၢ်တနံၤန့ၣ်ဒီး ပှၤကဂဲၤပမါလီၤ. တၢ်ပှၤပယီၤန့ၣ် ဟဲထီၣ်လၢနံၤဒီး မ့ၢ်တမၤနမါန့ၣ် ကမၤနဖိမုၣ်လီၤ. မ့ၢ်တမၤနဝၤဘၣ်န့ၣ် ကမၤနဖိခွါလီၤ. တၢ်လၢပယီၤန့ၣ်န့ၣ် အဝဲန့ၣ်အစ့ အဝဲန့ၣ်အလီၤတံၢ်လီၤ. အဃိဒီးပသုးက့ယဲၢ်ဖိသူၣ်ဘီၣ်သးစၢ်မ့ၢ်ဂ့ၤ ဖိဒံဖိပှၤလၢအဒုးတၢ်ယၤတၢ်သ့ၣ်တဖၣ်န့ၣ်ဒီး တၢ်လၢယတဲအီၤသ့ၣ်တဖၣ်ဒီး ယတဲအီၤ ဘျးဘျးဆါဆါလၢသုကနၢ်ပၢၢ်ဒ်သိးပှၤကစၢၢ်ခိၣ်တၢ်ကတိၤန့ၣ်လီၤ. ပတတဲလၢတၢ်ကူၣ်ဘၣ်ကူၣ်သ့အပတီၢ်ဘၣ် ပမ့ၢ်တဲန့ၣ် ပကတဲအီၤဒ်သိးပှၤဖဲးအီၣ်ခုၣ်ဖဲးအီၣ်စံာ်အပတီၢ်ဒီး လၢပှၤကိးဂၤဒဲးကနၣ်ဝဲသ့နၢ်ပၢၢ်န့ၣ်လီၤ. ပမ့ၢ်တဲသုဒီး သုတဲလၢ BPLA န့ၣ် အိၣ်လၢဖုဘီတၢ်တီခိၣ်ရိၣ်မဲဖီလာ် ဖုဘီခီၣ်ထိၣ်ကြၢးပြဲၤလီၤ ဖုသးပှၢ်ကျဲၤပြဲၤန့ၣ်လီၤ. ဟဲအိၣ်လၢနသုးက့ဒီဘ့ၣ်ဒီး အကပျံၤလၢပှၤတဂၤ ပာ်ကဲပှၤတဂၤန့ၣ်ဒီး ခါဆူညါန့ၣ်ဒီး နသုကဘၣ်အ့ၣ်လိာ်သုသးပှၤတဖုန့ၣ်ဒီး အဝဲန့ၣ်အလီၢ်လၤဝဲဒၣ်န့ၣ်လီၤ. ဒီးပသ့ၣ်ညါလံ ပှၤတဖုအိၣ်ဖဲန့ၣ်ဒီး ခဲအံၤန့ၣ်ဒီး တုၤဒၣ်ဒီးအတၢ်ဆဲးကျိးဆဲးကျၢအိၣ်ဒီးတရူးအိၣ်ဝဲဒၣ်, အတၢ်ဆဲးကျၢဒီးပယီၤသ့ၣ်တဖၣ်န့ၣ်အိၣ်ဝဲဒၣ်, လၢကမၤတၢ်ဒီးမုၢ်ကျိၤဝဲၤကွာ်တၢ်ဖံးတၢ်မၤန့ၣ်လီၤ. ပမ့ၢ်တဲန့ၣ်န့ၣ် တၢ်ရဲၣ်တၢ်ကျဲၤအိၣ်ဝဲဒၣ် ဘၣ်သ့ၣ်သ့ၣ်သုတသ့ၣ်ညါဘၣ်, သုတသ့ၣ်ညါတၢ်သ့ၣ်တဖၣ်သုတထံၣ်ဘၣ်. သုအိၣ်ဖဲန့ၣ်သုတထံၣ်ဘၣ်. သုမ့ၢ်ဟးထီၣ်လၢတၢ်ချၢမးသုကထံၣ်န့ၣ်လီၤ. ဒီးပမ့ၢ်တဲဒ်ဟီဒီး လီၤဂာ်လၢပတဲ တဲနးတဲကျံၤသု အနီၢ်ကီၢ်တမ့ၢ်ဘၣ်. ပအဲၣ်ဒိးဝဲဒၣ်လၢ တၢ်ဝဲအံၤဒုးတၢ်ကဘၣ်မၤ, ပမ့ၢ်ဘုၣ်အါမ့ၢ်ဘုၣ်အယံာ်ယံာ်ဒုး ဖုဘီတဲဒၣ်တၢ်တဖုတချုးလၢအဒိၣ်ထီၣ်ဒီး ပဘၣ်မၤလီၤမၢ်ကွံာ်ဆိအီၤန့ၣ် မ့ၢ်တဲမတၤလဲၣ်ဟီတသ့ၣ်ညါဘၣ်. န့ၣ်ဟီန့ၣ်ဟဲဘုၣ်ဒၣ်လၢ အသုးက့ပူၤ, အဝဲအံၤန့ၣ်ဒီးပဘၣ်ဆိကမိၣ်လီၤတံၢ်လီၤဆဲး ဖုဘီန့ၣ်မ့ၢ် ပသ့ၣ်ညါ အဲၣ်ပှၤကလုာ် အဲၣ် အထံအကီၢ် အဲၣ်တၢ်လီၢ်တၢ်ကျဲ, နာ်က့ဒီးပှၤအိၣ်လၢအခီၣ်ထံးဒီးတမ့ၢ်ပှၤဂ့ၤဘၣ်. ဒီးအဝဲသ့ၣ် တုၤလၢ ပှၤတဂ့ၤအိၣ်လၢနခီၣ်ထံးဘျီန့ၣ်ဒီး နကဲထီၣ်ပှၤတဂ့ၤလီၤ. နနါလီၤ နလဲၤလၢပှၤနါကျါနနါလီၤ. ပှၤနါဟဲလၢနကျါနနါလီၤ. ဝဲပတၢ်အိၣ်မူန့ၣ်ဒီးဒ်သိးတစိၤလၢပျၢၤန့ၣ်လီၤ. နလဲၤပိာ်ပှၤတၢ်ဒဲးဘးအခံဒီး နဒဲးဘးလီၤ. ပှၤတၢ်ဒဲးဘးဟဲပိာ်နခံဒီးနဒဲးဘးလီၤ. အဃိန့ၣ်ဒီးခဲခဲန့ၣ်ဒီး ပထံၣ်လၢသုးက့ယဲၢ်န့ၣ် တၢ်လီၤပျံၤလီၤဖုးဝဲဒၣ်တဘျုးခါညါ, ခဲဒီးပထံၣ်ဘၣ်လၢကျဲဖျိထီၣ်ဝဲဒၣ် ပှၤတနီၤနီၤဒီး ကျဲဖျိလံဟဲက့ၤဟး ပယီၤသူဝဲဒၣ်တၢ်ဂ့ၢ်ဝဲန့ၣ် တမံၤဃီလၢညါမၤဝဲဒၣ် BGF န့ၣ်လီၤ. ရွှေကုက္ကို ခီတီၢ်ပူၤ လၢညီနုၢ်ကန့ၣ်လီၤ မၤတၢ်ကျဲဖိတဘိ ပှၤဟးထီၣ်လီၤ ဒူဖိသဝီဖိသ့ၣ်တဖၣ်န့ၣ် ဟဲဟးအီၤဘျီညါန့ၣ်ဒီး တၢ်ဒုးတၢ်ယၤတအိၣ်လၢၤဘၣ်. လၢခံကျဲဖိဘျီန့ၣ်ဒီး မတၤဟဲနုာ်လီၤ ဒုၣ်ဒါန့ၣ်နုာ်လီၤလီၤ ဟဲနုာ်လီၤဘျီန့ၣ်မတၤလဲၣ် တမ့ၢ်လၢဟဲမၤဆူးမၤဆါန့ၣ် ဟဲတီဆါ ဟဲဆါအီၤ ဝံၤလီၤလၢခံန့ၣ်မတၤန့ၣ်လဲၣ်, တၢ်မူၤတၢ်ဘှီးန့ၣ်ဟဲနုာ်လီၤ. တုၤလၢတၢ်မူၤတၢ်ဘှီးဟဲနုာ်လီၤမ့ၢ်ဂ့ၤလီၤန့ၣ် ပှၤကညီန့ၣ် နတိၢ်ဒီးတနၢ်ပၢၢ်နၤလၢၤဘၣ်. နမိၢ်ဒီးနဖိနတိၢ်လိာ်သးနတနၢ်ပၢၢ်လၢၤဘၣ်. ဝံၤလီၤန့ၣ် မုၢ်ကျိၤဝဲၤကွာ်တၢ်ဖံးတၢ်မၤလၢတကဆီန့ၣ်ကဟဲနုာ်လီၤလီၤ. သုးက့ယဲၢ်ခဲန့ၣ်ဒီး ပယီၤအိၣ်ပာ်လံ, တဲလၢ BPLA မ့ၢ်ဂ့ၤန့ၣ်န့ၣ်, ဒီးပယီၤဝဲန့ၣ်ဒီး လၢ BPLA အကျါန့ၣ် အကမၤတၢ်မနုၤလဲၣ်န့ၣ် အအိၣ်ပာ်လၢတၢ်ဆိကမိၣ်လၢာ်ကၠီလံ. ဒီးမၤသကိးဒီးပှၤကညီခိၣ်နၢ်လၢသးတကဆှီဘၣ်အိၣ်ဝဲဒၣ်တနီၤ ဒ်သိးပတဲမုၢ်က့ၤန့ၣ် နမၤထူထူလ့လ့ညါကျါန့ၣ် federal ကစၢ်အံၤလီၤ ပဒူၣ်န့ၣ်န့ၣ်, ခဲအံၤက့ၤလံမး ယနၢ်ဟူဘၣ်ယၤဘၣ်ယၤက့ၤလံ. အဃိန့ၣ်ဒီး ပမ့ၢ်ဘၣ်ကွၢ်က့ၤလၢတၢ်အိၣ်သးဝဲန့ၣ် ပပှၤကညီတၢ်အိၣ်သးဝဲတဂ့ၤကဆိဘၣ်. ပယီၤသူဝဲဒၣ် strategy အတၢ်ရဲၣ်တၢ်ကျဲၤတခါဃီလၢသူဝဲဒၣ်လၢညါဘိၣ်ဆံသူၣ်န့ၣ်ဒီး တခါဃီဟဲက့ၤမၤသုးက့ယဲၢ်ပူၤခဲန့ၣ်လီၤ. ဘိၣ်ဆံသူၣ်အမံၤဟးဂီၤလံဘၣ်ဃးဝဲဒၣ်လၢတၢ်ဖံးတၢ်မၤလၢတၢ်အိၣ်ဖျါ, နာ်က့ဒ်မ့ၢ်ပှၤကညီတဂၤအသိးန့ၣ်ဟီဒီး ကသါဒံး, ဟူးသ့ဒံး မူသ့ဒံးလီၤ. နာ်က့ဒီးပမ့ၢ်ဘၣ်ကွၢ်က့ၤလၢတၢ်ဖံးတၢ်မၤဒ်သိးပတဲတ့ၢ်လၢ ဖုသးပှၢ်လၢတဲတ့ၢ်တၢ်လၢယ channel ပူၤလၢအပူၤကွံာ် တုၤလၢထံကီၢ်အိၣ်ဒီးတၢ်သိၣ်တၢ်သီတၢ်ဘျၢလီၤတံၢ်လီၤဆဲးန့ၣ်လီၤ. တၢ်ကမၣ်သ့ၣ်တဖၣ်န့ၣ် နတစံးဘၣ်န့ၣ်ဒီး နဘၣ်လီၤ. ထဲစံးလၢအဝဲဒၣ်ကီၢ်ကၠီၣ်တဲၣ် မ့ၢ်ပှၤဒိၣ်ကျိၣ်ဒိၣ်စ့တဂၤလီၤ. မၤဖဲလဲၣ်မၤမၤန့ၣ်ဒီး မ့ၢ်တန့ၢ်ဘၣ်စံးန့ၣ်ဘၣ်စံးလီၤ. ဘၣ်ဟးထီၣ်န့ၣ်ဘၣ်ဟးထီၣ်ဝံၤလီၤ. အဃိန့ၣ်ဒီး ထံၣ်လၢပသုးက့ယဲၢ်ခိၣ်နၢ်ခဲသ့ၣ်တဖၣ်န့ၣ်ဒီး အတဒူက့ၤဆိဘၣ်, မၤသးကံက့ၤအါထီၣ်တကဲးယကွၢ်န့ၣ် ဒီးပကတိၤတၢ်ထံသဘျ့ကီၢ်သဘျ့အဂ့ၢ်အကျိၤန့ၣ် အတသူၣ်ပိာ်သးအဝးဘၣ်, အအါက့ၤဆိဘၣ်. တမ့ၢ်လၢသူၣ်ပိာ်သးဝးအါက့ၤဆိဘၣ်, တၢ်ကရၢတၢၢ်တန့ၣ် က့ၤဖဲကရၢမိၢ်ပှၢ်ဖဲန့ၣ်လီၤ. တၢ်ကတၢၢ်န့ၣ်ဒီးအိၣ်ဖဲန့ၣ်လီၤ. အကရၢမိၢ်ပှၢ်န့ၣ် တလဲၤထံသဘျ့ကီၢ်သဘျ့ဘၣ်. ခဲဒ်ဟဲက့ၤတရံးလီၤတကဲးဒ် ဟဲက့ၤကတုၤလီၤလီၤ လၢအကရၢမိၢ်ပှၢ်န့ၣ်လီၤ. အဃိန့ၣ်ဒီး သုးက့ယဲၢ်ပူၤခါဆူညါန့ၣ်ဒီး တၢ်ဘၣ်ယိၣ်အိၣ်တအိၣ်န့ၣ်ဒီး လၢညါယတဲတ့ၢ်တဘျုးဘျီလံ, ယတတဲအါလၢၤဘၣ်. ဆိပှၤလၢအဲၣ်ဒိးကနၣ်န့ၣ် က့ၤကနၣ်က့ၤသ့ ပ ပယီၤသူဝဲဒၣ်တၢ်မၤအံၤန့ၣ် တခါဃီလၢမၤဝဲဒၣ် ပပှၤကညီလၢ BGF အကျါန့ၣ်လီၤ. ခဲကနကထံၣ်ဘၣ်န့ၣ်လီၤ. KNU မ့ၢ်တလဲၤလၢထံသဘျ့ကီၢ်သဘျ့ဘၣ်, မ့ၢ်န့ၣ်ဒီး မ့ၢ်အိၣ်မူဒံးယါန့ၣ် အဖိအလံၤခါဆူညါတၢ်ကဟဲမၤနးတက့ၢ်တက့ၢ်တက့ၢ်ဒီးတက့ၢ်န့ၣ်လီၤ. နကလီၤမုၢ်လီၤဖးလီၤ က့ၤလိာ်တိၢ်နးလိာ်သးလီၤ. နကမ့ၢ်အိၣ်ဃူအိၣ်ဃူတသ့ဘၣ်. အါစုအါဘျီပကတိၤတၢ်လၢပတဲပှၤကညီလၢအက့ၤမၤသကိးဒီးပယီၤသ့ၣ်တဖၣ်န့ၣ် နၢ်ပၢၢ်လိာ်သးဒီးပှၤကညီလၢအအိၣ်လၢကီၢ်သူလ့ၤဟီၣ်ကဝီၤသ့ၣ်တဖၣ်န့ၣ် အတညီကဆိဘၣ်. ဒ်သိး BGF န့ၣ်န့ၣ် အက့ၤအိၣ်ဖဲန့ၣ်အတၢ်ဘၣ်ဂီၢ် အဝဲသ့ၣ်တဖၣ်မ့ၢ်ကွၢ်က့ၤလၢကီၢ်ပယီၤ federal လၢတၢ်ကမၤအီၣ်မၤအီသကိးအိၣ်သကိးကဲထီၣ်ပယီၤဒီးအတၢ်ဘၣ်ဂီၢ်လီၤ. နာ်က့ဒီးပှၤသ့ၣ်တဖၣ်န့ၣ်မ့ၢ် လၢအကမၤသကိးဒီးပှၤသူၣ်ထီၣ်ကီၢ်သူလ့ၤန့ၣ်ဒီး အတသ့ဘၣ်. ဘၣ်မနုၤလဲၣ် တုၤလၢပယီၤနမၤသကိးဒီးန့ၣ်ဒီး အကဲဝဲတၢ်ကၠီတၢ်ဆှံ မ့ၢ်တဲတၢ်ကတိၤလၢ ဟီၣ်ခိၣ်ချၢတၢ်ကတိၤ မ့မ့ၢ်လၢပှၤခရံာ်ဖိတၢ်ကတိၤ တၢ်ကၠီတၢ်ဆှံဒီးတၢ်ဒဲးဘးန့ၣ် အဘၣ်လိာ်သးတသ့ဘၣ်. မ့ၢ်တဲန့ၣ်န့ၣ် အဃိန့ၣ်ဒီး အကီဒိၣ်မးလီၤ. တုၤလၢနလဲၤက့ၤမၤသကိးဒီးပယီၤန့ၣ် နာ်က့ဒီး နမ့ၢ်အဲၣ်ဒိးမၤသကိးဒီးပယီၤန့ၣ် က့ၤလီၤလၢပယီၤအိၣ်ဒီးမၤဒီးအီၣ်ဒီး မၤအီၣ်ဒီးလဲၤဖဲန့ၣ်မူဖဲန့ၣ်ဧါန့ၣ် အတၢ်ဆံးဖံးလီၤ. ဒ်သိး BGF န့ၣ် တၢ်ပယီၤတၢ်မၤန့ၣ် အိၣ်ဘၣ်မၤတဂၤန့ၣ် ဘၣ်မၤကၤအီၤ ဘၣ်ဆါအီၤ ဘၣ်မ့ၢ်အီၤမၤ အိၣ် တိၢ်အီၣ်သူအီၣ်သူ တိၢ်အီၣ်ဝါအီၣ်ဝါဧၢ ပယီၤတၢ်မၤန့ၣ်ဒ်န့ၣ်လီၤ. အဃိဒီးပယီၤန့ၣ်ဒီးထီဘိန့ၣ် အ့ၣ်လိာ်အသး အ့ၣ်လိာ်အသး အဝဲအ့ၣ်လိာ်အသးလီၤန့ၣ် လဲၤတုၤလၢပှၤကညီအကျါန့ၣ်လီၤ. တၢ်လၢပအဲၣ်ဒိးတဲတၢ်မိၢ်လံၤမိၢ်ပှၢ်န့ၣ်န့ၣ် ပကဲက့ၤကဒါက့ၤ ခဲကဲဘၣ်မနုၤလၢ ပထံၣ်ဘၣ်ပနၢ်ဟူဘၣ်လၢသူၣ်ဘီၣ်သးစၢ်တနီၤသ့ၣ်တဖၣ်န့ၣ်ဒီး အဝဲသ့ၣ်သူလၢာ်ဝဲဒၣ်ကျိၣ်စ့လၢကမၤဝဲဒၣ် ကဆီတလဲဝဲဒၣ် KNU တဖုန့ၣ် ဒ်သိး KNU သ့ၣ်တဖၣ်ကသူၣ်ထီၣ်က့ၤထံသဘျ့ကီၢ်သဘျ့နီၤ အဝဲသ့ၣ်တဖၣ် ကျဲးစၢး တူၢ်လၢာ်တူၢ်ဆါသးတပှၢ်လီၤ. ယတဲနၤ KNU ခိၣ်နၢ်ဒိၣ်ထီလၢခဲသ့ၣ်တဖၣ်န့ၣ် ကျဲအိၣ်တဘိလီၤ နဘၣ်မၤသံခဲလၢာ်န့ၣ်လီၤ. ပမ့ၢ်တဲတၢ်ကတိၤန့ၣ် အနီၢ်ကီၢ်တၢ်မၤသံဒ်တဂ့ၤဘၣ်. နာ်က့နမ့ၢ်သးလီနကီၢ်ကီၢ်သူလ့ၤဒီး နမၤသံဒၣ်ကဘၣ်ဘူး နသံကဘူးန့ၣ် နဘၣ်မၤသံကဘၣ်ဘူး. ဘၣ်မနုၤလဲၣ် KNU ခိၣ်နၢ်တဖၣ် တမ့ၢ်အသးအိၣ်သူၣ်ထီၣ်ကီၢ်သူလ့ၤဘၣ်. ခိၣ်နၢ်ဒိၣ်ထီသ့ၣ်တဖၣ်အံၤန့ၣ် အတသးအိၣ်သူၣ်ထီၣ်ကီၢ်သူလ့ၤဘၣ် အကတိၤဘၣ်ဃးလၢ federal ဘၣ်မနုၤလဲၣ် ပမ့ၢ်တဲလၢအကတိၤလီၤ federal န့ၣ် နကနၣ်ခဲပယီၤန့ၣ်ထုးထီၣ်လံာ်ထုးထီၣ်လဲၣ်ကဖီၣ်ဝဲဒၣ် KNU န့ၣ်လီၤ. ဘၣ်မနုၤလဲၣ် အသ့ၣ်ညါတၢ် ဘၣ်မနုၤလၢခဲအံၤန့ၣ် ပတဲဝဲဒၣ်လၢပယီၤဘၣ်ထုးထီၣ်လံာ်ဝဲသ့ဝဲဒၣ်န့ၣ်လဲၣ် ခီဖျိလၢ ထံဖိကီၢ်ဖိလၢအမ့ၢ်နၢ်ပၢၢ်ထံရူၢ်ကီၢ်သဲးန့ၣ် ဘၣ်မနုၤလၢပယီၤထုးထီၣ်လံာ်ဝဲသ့န့ၣ်န့ၣ် အခီဖျိလၢ KNU န့ၣ် အမၤသကိးဒီးပယီၤန့ၣ်လီၤ. အအီၣ်မ့ၤတကပၤဃီ အတၢ်မၤန့ၣ် အကလဲၤဝဲဒၣ်လၢလံာ်တဘ့ၣ်ဃီအပူၤအဃိန့ၣ်ဒီး ပယီၤန့ၣ်ထုးထီၣ်လံာ်ဝဲသ့န့ၣ်လီၤ. ပယီၤကထုးထီၣ်လံာ် အကလဲၤဖီၣ်ယိၤ အထုးထီၣ်လံာ်နီတဘျီ အကဖီၣ်တရူး အကဖီၣ်မတၤ ပယီၤထုးထီၣ်တသ့နီတဘျီ ဘၣ်မနုၤပှၤအိၣ်လၢစရီဂၤတဘ့ၣ် ခီဖျိလၢထုးထီၣ်သ့ဒံး ခီဖျိလၢ KNU န့ၣ်ဒီး မ့ၢ်ဒၣ်ပှၤတဖုလၢအဝဲသ့ၣ် မ့ၢ်ဒၣ်အီၣ်မ့ၤတကပၤဃီအဃိန့ၣ်ဒီး အတၢ်တတူၢ်လိာ်အီၤဘၣ် အတၢ်ထီဒါအဃိန့ၣ်ဒီး အဲၣ်ဒိးဖီၣ်ဝဲဒၣ်န့ၣ်လီၤ. ဒီးမၤပျံၤမၤဖုးဝဲဒၣ်န့ၣ်လီၤ. အနီၢ်ကီၢ် KNU မ့ၢ်မၤကီၢ်သူလ့ၤတၢ်မၤန့ၣ် ပယီၤန့ၣ်အထုးထီၣ်လံာ်လဲၢ်တသ့နီတမံၤဘၣ်. လၢကဘၣ်ဖီၣ် KNU အထုးထီၣ်လံာ်ထုးထီၣ်လဲၢ်နာ်က့ဒီး အတၢ်တယါတဝ့ၤဘၣ်, တကြၢးတဘၣ်ဘၣ်, အစိကမီၤတအိၣ်ဘၣ်. ဘၣ်မနုၤလဲၣ် ခီဖျိ KNU န့ၣ် လဲၤမၤပယီၤတၢ်မၤအဃိန့ၣ်ဒီး ပယီၤန့ၣ်ထုးထီၣ်လံာ်ဝဲအံၤန့ၣ်လီၤ. ဒီးလံာ်ဝဲန့ၣ် အတၢ်တဟီၣ်ဖးဆူၣ်န့ၣ်လီၤ. ဒီးပထံၣ်ဘၣ်လၢလံာ်ဝဲထုးထီၣ်ဝံၤလံဘျီန့ၣ်န့ၣ် တုၤလၢပှၤက pressure န့ၣ်လီၤ. လံာ်ဝဲန့ၣ် ပှၤထုးထီၣ်ထဲပယီၤန့ၣ်တကးဘၣ်. KNU န့ၣ် မ့ၢ်ပာ် မ့ၢ်မၤတီၢ်နီၢ်ကီၢ်အနၢ်န့ၣ်န့ၣ် ခါဆူညါန့ၣ် ပယီၤဒီးယိၤန့ၣ် ကဖီၣ် ပဒိၣ်န့ၣ်ကဖီၣ်လိာ်စု ဒီးတၢ်ဝဲန့ၣ် ကဆီၣ်သနံးဝဲဒၣ်ယိၤပဒိၣ်သ့ၣ်တဖၣ် ဒီးက့ၤကျိၣ်စ့လၢယိၤပဒိၣ်သ့ၣ်တဖၣ် တၢ်သိၣ်တၢ်သီလီၤ. ပှၤကလဲၤတၢ်သိၣ်တၢ်သီလီၤမးန့ၣ် KNU လၢအအိၣ်ဝဲဒၣ်ဒီးယိၤပဒိၣ်ကိးဂီၤဒီးအိၣ်လၢယိၤကီၢ်သ့ၣ်တဖၣ်န့ၣ်ဒီး တၢ်ကဟဲလၢအအိၣ်လီၤ တၢ်ကဟဲဖီၣ်န့ၣ်လီၤ. နာ်က့ဒီးပသ့ၣ်ညါ KNU န့ၣ် အတုၤလၢန့ၣ်အတလဲၤဝဲဘၣ်. ခဲပယီၤန့ၣ်ဒီး အိးထီၣ်ဝဲဒၣ် ကွဲးထီၣ်ဝဲဒၣ်လံာ်လၢကဖီၣ်ဝဲဒၣ် KNU ဝဲန့ၣ်ဒီး ဒ်သိးလၢ KNU န့ၣ်ဒီး ကဟဲက့ၤကဒါက့ၤလၢ အပၢ်အိၣ် ပမ့ၢ်တဲန့ၣ် အပၢ်ပယီၤအိၣ်န့ၣ်လီၤ. တၢ်ဝဲအပၢ်လီၤ ခဲအံၤန့ၣ် အအ့ၣ်လိာ်အသးဒီးအပၢ် အဲၣ်ဒိးထီဒါအပၢ်အဃိန့ၣ် အပၢ်မၤဆူၣ်အီၤဒ်န့ၣ်လီၤ. တၢ်ကတိၤတၢ်နီၢ်နီၢ်န့ၣ်န့ၣ် အဃိန့ၣ်ဒီး ပ KNU အဝဲန့ၣ်ဒ်သိးလၢ ကဟဲက့ၤကဒါလၢအပၢ်အိၣ် ကဟဲက့ၤတဲကတိၤတၢ်ဒီးအပၢ် ကဟဲက့ၤ ပပၢ်ဧၢ မၤတၢ်ခါဒီးဝံသးစူၤ ကဟဲက့ၤတဲဂၤပၢ်ဆၢကီးန့ၣ် အပၢ်န့ၣ် ထုးထီၣ်ဝဲဒၣ်လံာ်ဝဲန့ၣ်လီၤ. ဒီး KNU မ့ၢ်ပာ်တီၢ်နီၢ်ကီၢ်အနၢ်တပှၤကတၢၢ်န့ၣ်န့ၣ် တၢ်ဖီၣ်အီၤသ့ တမ့ၢ်ထဲပယီၤကဖီၣ်ဘၣ် ယိၤကဖီၣ်ဘၣ် မ့ၢ်ဝဲအိၣ်လၢကံၢ်မဲ အိၣ်လၢမဲဆီ အကဲယိၤ အစိာ်ဝဲဒၣ်ယိၤကိးဂီၤ နမ့ၢ်ကဲယိၤထံဖိကီၢ်ဖိန့ၣ် နဟဲမၤအီၤဒီး တၢ်ပၢၢ်ဆၢလၢပှၤကညီအကျါတသ့ဘၣ်. ဒီးပပှၤကညီန့ၣ်က့ ပဘၣ် တၢ်ဝဲန့ၣ် ပဘၣ်တူၢ်လိာ်လီၤ. ဖီၣ်တံၢ်တံၢ်အီၤ နီၢ်ကီၢ်န့ၣ်န့ၣ် ပှၤသ့ၣ်တဖၣ်အမၤပယီၤတၢ်မၤဧါ ပတဲတ့ၢ်လံ အဃိအမၤပယီၤတၢ်မၤအဃိန့ၣ် ပယီၤထုးထီၣ်လံာ်ထုးထီၣ်လဲၢ်ဝဲသ့န့ၣ်လီၤ. အမ့ၢ်တမၤဝဲဒၣ်ပယီၤတၢ်မၤန့ၣ် ပယီၤန့ၣ်ထုးထီၣ်လံာ်ထုးထီၣ်လဲၢ်ဝဲတသ့လံတက့ၢ်ဘၣ်. အဃိန့ၣ်ဒီး ပယီၤမ့ၢ်ဖီၣ်ဝဲသ့ၣ်တဖၣ်န့ၣ်ဒီး ရှဲကတၢၢ်လီၤ. ပကမၤလၢကီၢ်သူလ့ၤ လ့ၤတက့ၢ်လၢခိၣ်ဂီၤတအိၣ်ဘၣ် အိၣ်ထဲကီၢ်သူလ့ၤခိၣ်ဂီၤအံၤန့ၣ် ပကပုၢ်ပျါန့ၢ်သု အတကဲထီၣ်ဘၣ်န့ၣ်တအိၣ်ဘၣ်. အဃိဒီးသုးမုၢ်သံၣ်ဘိလၢသုသံသုဒုးတၢ်သုယၤတၢ်သ့ၣ်တဖၣ်အံၤန့ၣ်ဒီး သုမ့ၢ်ကနၣ်ဝဲဒၣ်ကျိာ်ကလုာ်တဲတၢ်န့ၣ်ဒီး နာ်လၢသုကသူၣ်ဖးထီၣ် သးကဖးထီၣ် သုကဆှါထီၣ် တုၤလၢ KNU ခိၣ်နၢ် ပတဲဒ်အတပာ်ကဲဝဲဒၣ် အတပာ်ကဲဒၣ်ဖုဘီ အတပာ်ကဲဖုယီၢ်န့ၣ်နီတမံၤဘၣ် သူၣ်အိၣ်ဝဲဒၣ်ဖုဘီဖုယီၢ်န့ၣ်လီၤ. ဖုဘီဖုယီၢ်န့ၣ် အတၢ်ကူၣ်ဘၣ်ကူၣ်သ့တအိၣ်ဝဲ ဝဲလၢညါဒိၣ်ထီၣ်ဒီးဘူးဒီးဒုးဒီးဘူးဒီး ကန့ၣ်လီၤဒီး အဃိဒီး KNU သူၣ်အိၣ်ဝဲသ့ၣ်န့ၣ် အဃိဒီးကသါဝဲတဘူၣ်နီတစဲး အဃိဒီးပကလဲၤတဲလၢသုးမုၢ်သံၣ်ဘိသ့ၣ်တဖၣ် ထီဘိယတဲတ့ၢ်မး ဖုယီၢ်န့ၣ် ဖုဘီမ့ၢ်ပျံၤ KNU လီၤန့ၣ် သုးအဂၤ သုးမုၢ်သံၣ်ဘိလၢအဂၤလီၤဂၤန့ၣ် ပတလိၣ်ပတဲလၢၤဘၣ်. KNU န့ၣ် ပတီၢ်ထဲန့ၣ်ညါ တၢ်လၢယတဲသ့ၣ်ဘၣ် သုတနာ်ဘၣ် တနာ်ဘၣ် ဖုဘီအစံာ်လၢသ့ၣ်ပှၢ်လၢ် ကတစှၤဘျီလံဘၣ်လၢ KNU အဃိန့ၣ်န့ၣ် ဖုယီၢ်န့ၣ် ဘျီပှၢ်လီၤပျီလီၤ ဟိးကဲၣ်ဟိးကဲၣ်မးမးလီၤ အမၤတပ့ၢ်လၢၤဘၣ်က့နီၤ. အဃိဒီးပအဲၣ်ဒိးလၢသုးမုၢ်သံၣ်ဘိ လၢဒုးတၢ်ခဲသ့ၣ်တဖၣ်န့ၣ်ဒီး တၢ်လဲၤဆှၢလီၤန့ၣ်ကဒီးအခိၣ်နူာ်လၢ ပြည်ထောင်စု federal ဒုးတၢ်တခီခီ federal တခီ ဒုးတၢ်တခီခီ ပြည်ထောင်စု တခီခီ နကမၤယါလီၤဟီ ပအဲၣ်ဒိးလၢပဝဲပှၤသူၣ်ဘီၣ်သးစၢ်သ့ၣ်တဖၣ် ပှၤကွၢ် brainwash ပှၤန့ၢ်အပတီၢ်ထဲညါန့ၣ်ဒီး ပတအဲၣ်ဒိးလၢ ပဆၢကတီၢ်ဝဲန့ၣ်ကဘၣ်အိၣ်လၢၤဘၣ်. ပအီၣ်မ့ၤ ပသးဆး ပသ့ၣ်ညါတၢ် ပသံဝဲန့ၣ်ဒီး တၢ်သံန့ၣ်ဒီး ဒ်သိးကျိာ်ကလုာ်တဲဝဲန့ၣ် လီၤတံၢ်လီၤ. လၢပမိၢ်ပပၢ်အဂီၢ်န့ၣ် ပသံတဘူၣ်ဘၣ်, ပဖိမါအဂီၢ်န့ၣ် ပသံတဘူၣ်ဘၣ်. ဘၣ်မနုၤအတတၢ်လိာ်အသးဘၣ်. အနီၢ်ကီၢ်န့ၣ် ပမိၢ်ပပၢ်န့ၣ် အကွၢ်ဒိၣ်ထီၣ်ပှၤနီၢ်ကီၢ်ကြၢး ပသံအလီၢ်ဘူး. နာ်က့အတမ့ၢ်ဘၣ်, အမ့ၢ်ပှၤတဂၤအဂီၢ်လီၤ. အဃိန့ၣ် ပှၤတသံဘၣ်. နာ်က့မ့ၢ်လၢထံကီၢ်ဒီးပှၤကလုာ် ပှၤအါဂၤအဂီၢ် ပှၤတကၠိဘၣ်တကၠိအဃိန့ၣ် ပှၤသံဘူၣ် ပှၤလဲၤကဲသုး ပှၤတူၢ်သံပှၤသးဘူၣ်, ပှၤတဲလၢသံလၢထံကီၢ်ဒီးပှၤကလုာ်အဂီၢ်, အဝဲန့ၣ်ပနၢ်ဟူဘၣ်, သံလၢတၢ်သဘျ့အဂီၢ် နဃိလၢသံလၢဖိမါအဂီၢ် သံလၢဖိအဂီၢ် သံလၢမါအဂီၢ် သံလၢဝၤအဂီၢ်န့ၣ် တအိၣ်ဘၣ်. အဃိဒီးတၢ်သံလၢအလုၢ်ဒိၣ်ပှ့ၤဒိၣ်တၢ်လၢအခိၣ်ချၢန့ၣ် တၢ်သံလၢထံကီၢ်ဒီးပှၤကလုာ်တၢ်သဘျ့အဂီၢ်န့ၣ်လီၤ. အဃိဒီးပှၤသုးမုၢ်သံၣ်ဘိသ့ၣ်တဖၣ် သုမ့ၢ်လီၢ်ကီဒၣ်ထံသဘျ့ကီၢ်သဘျ့နီၢ်နီၢ်လီၤ. KNU လၢမုၢ်မဆါတနံၤ သုကဘၣ်ထီဒါလီၤ. သုတထီဒါအီၤဘၣ်န့ၣ် နမၤကွၢ်ခဲန့ၣ် ကလီၤဖးဒံးသုးက့ယဲၢ်န့ၣ် ကလီၤဖး သုးက့ဃုကလီၤဖး ကအိၣ်လၢတဂၤတၢ်အ့ၣ်လိာ်ဝၤလိာ်သးခဲက လီၤမၢ်လၢာ်ကၠီလီၤ. မ့ၢ်သနာ်ဘၣ်န့ၣ် ခိးကွၢ်ဟီ နာ်က့သုမ့ၢ်လီၤဖး ဒီးသုမ့ၢ်သးလီသူၣ်လီၤကီၢ်သူလ့ၤနီၤန့ၣ် ပှၤလၢအအိၣ်ပာ်သူၣ်လီၤကီၢ်သူလ့ၤန့ၣ်အိၣ်လံ သးသီသူၣ်လီၤပာ်ဖှိၣ်ဂ့ၤ မၤဂ့ၤတၢ်ဃုထၢဒီး ဃုထၢအခိၣ်နၢ်လၢသူၣ်ဒီးဂဲၤလိာ်လၢထံချၢကီၢ်ချၢအိၣ် ထံလီၢ်ကီၢ်ပူၤအိၣ် မုၢ်ကွံာ်နီၤ လၢယပာ်လီၤတၢ်ကတိၤန့ၣ်ဒီး ပှၤစှၤကမၤန့ၢ်ထံမၤန့ၢ်ကီၢ် ဃ့ၢ်နီၣ်ဘှ့ၣ်ဘီထးလူကမၤန့ၢ်ထံမၤန့ၢ်ကီၢ် တၢ်ဂ့ၢ်ဝဲန့ၣ်ပာ်ဃုာ်ဝဲဒၣ်. အဃိန့ၣ်ဒီး ပပှၤကညီန့ၣ် ပသးဆံးအလီၢ်တအိၣ်ဘၣ်. နာ်က့ KNU မ့ၢ်မၤဒ်အံၤဒီး ပပှၤကညီန့ၣ်ဒီး ကလီၤမုၢ်လီၤဖးတၢ်တၢ်လီၤ. အလီၤတံၢ်လီၤ. ခဲန့ၣ် သုးက့ယဲၢ်မၤမၤ သုးက့ယဲၢ်ဟးအံၤတဘ့ၣ်လီၤ. အိၣ်မူဒၣ်တၢ် သုးက့ဃုကအိၣ်မူဒၣ်တၢ် ဘၣ်မနုၤ KNU န့ၣ် အမ့ၢ်မၤဒ်အံၤဟီန့ၣ် ပှၤခဲပှၤကအ့ၣ်လိာ်ပှၤသးလီၤမး ပှၤကသ့ၣ်ညါလီၤ. ဒီးပှၤမ့ၢ်တအ့ၣ်လိာ်ပှၤသး ပှၤမ့ၢ်တလီၤဖးအီၤန့ၣ် ခဲဒီး ပှၤကိးဖုဒဲးန့ၣ် ကဘၣ်ကကဲထီၣ် BGF န့ၣ်လီၤ. KNDO KNLA န့ၣ် ကဘၣ်ကဲထီၣ် BGF လီၤတံၢ်လီၤ. အမ့ၢ်လူၤဝဲဒၣ် KNU အတၢ်ရဲၣ်ကျဲၤဝဲန့ၣ် ကျဲတဂၤတအိၣ်နီတဘိဘၣ် KNU န့ၣ်မၤယါန့ၣ်လီၤ. အဃိဒီးဘိၣ်ဆံသူၣ်ဒီးတကနၣ် KNU ဘၣ်. တၢ်တလဲၤလၢ KNU ကဟဲက့ၤလီၤဖျီသးဒီးပယီၤလီၤ. တၢ်ဘိၣ်ဆံသူၣ်အိၣ်ပာ်ဘၣ်က live together လံလီၤ မ့ၢ်တဲန့ၣ်လီၤ. နမၤဖဲဒ့ထ့ အဃိဒီးသုမ့ၢ်အဲၣ်ဒိးကနၣ်တၢ်သ့ၣ်တဖၣ်န့ၣ် လဲၤနုာ်လီၤကနၣ်လၢကျိာ်ကလုာ်န့ၣ် ရှဲရှဲဖိလီၤ. အဃိန့ၣ်န့ၣ် ပအဲၣ်ဒိးလၢ KNLA KNDO သုဒုးတၢ်န့ၣ်ဒီးမ့ၢ်မတၤလဲၣ်န့ၣ်ဒီး ယကးဒီးသံကွၢ်တၢ်သံကွၢ်လၢ 2020 န့ၣ်ဒီးတုၤခဲခဲအံၤလီၤ. သုဒုးတၢ်န့ၣ်မ့ၢ်တပှၤထံသဘျ့ကီၢ်သဘျ့ဧါ. သုဒုးတၢ်သုသံရုရုရု သုသးဟ့ဒီး ပှၤတဂၤ ပှၤလၢအကသူၣ်ထီၣ်ထံသဘျ့ကီၢ်သဘျ့ သုလဲၤသးဟ့အီၤန့ၣ်မ့ၢ်သု မ့ၢ်တဲဒ်သိးတလိၣ်ဘၣ်. KNLA KNDO သ့ၣ်တဖၣ် ပတတဲလၢပှၤဂၤ BGF BDKB PC ဒၣ်တၢ်ဂ့ၢ်န့ၣ်ရှဲလံ. အဝဲဒၣ်န့ၣ်အဘၣ်လီၤ. ဒုးတၢ်တမုာ်လၢၤဘၣ် က့ၤကဲထီၣ်ဖဲန့ၣ်ရှဲလီၤ. လၢသုဝဲသ့ၣ်သုဒုးတၢ်ပူၤပူၤန့ၣ်န့ၣ် နက့သုသးဟ့လၢပှၤကလၢကသူၣ်ထီၣ်ကီၢ်သူလ့ၤ ထံသဘျ့ကီၢ်သဘျ့တဂၤန့ၣ်လီၤ. မ့ၢ်သုဆှါဒံးဧါ, တၢ်သံကွၢ်န့ၣ်ပှဲၤန့ၣ်လီၤ. သုဒုးတၢ်ရုရု သုသံရုရု ဒီးသုပိာ်လၢပှၤတဖုလၢကလဲၤဆ့ၣ်နီၤလၢနေပြည်တော်န့ၣ်ဒီး မ့ၢ်သုဆှါဒံးဧါ. အဝဲတၢ်သံကွၢ်လၢယအဲၣ်ဒိးတဲန့ၣ်ဒီး ဟးထဲလီၤ ယတတဲအါလၢၤဘၣ် တဲဘၣ်ကဲထဲအံၤ. အဃိန့ၣ်ဒီး ပှၤလၢကနၣ်ဒီးဖိကိးနီၢ်ဂၤဒဲးဒီး မၤကတၢၢ်က့ၤ, သုကွဲးကတၢၢ်က့ၤ, သုတဲကတၢၢ်က့ၤ တၢ်တဲအဝဲန့ၣ်ဒီး ပ့ၤလီၤက့ၤလၢသုစုပူၤလီၤ. ကွဲးလီၤက့ၤလၢ comment ဖဲန့ၣ်, တဟါညါဒ်ကတဲအီၤကဲပှဲၤန့ၣ်လီၤ. ဆၢဂ့ၤဆၢဝါက့ၤပှၤကွၢ်တၢ်ဖိကိးနီၢ်ဂၤဒဲး လၢလီၢ်ယံၤလီၢ်ဘူး အိၣ်ဆူၣ်အိၣ်ချ့ မၤနၢၤအီၤကဲကိးနီၢ်ဂၤဒဲးန့ၣ် မ့ၢ်ဖိၣ်ဃဲကီၢ်ချၢပဒိၣ်တၢ်ဆၢဂ့ၤသု လၢခံကတၢၢ်ပကထံၣ်လိာ်က့ၤသးလၢကီၢ်သူလ့ၤ တၢ်သဘျ့နီၢ်တယၢ်တဘ့ၣ်ဃီအဖီလာ် ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ် တၢ်အဲၣ်တၢ်ကွံတၢ်ဃူတၢ်ဖိးန့ၣ် မ့ၢ်ဖိၣ်ဃဲကီၢ်ချၢပဒိၣ် တၢ်ဆၢဂ့ၤဆၢဝါဘၣ်သုန့ၣ်လီၤ. မ်ယွၤဆိၣ်ဂ့ၤက့ၤပကီၢ်သူလ့ၤ ဒီးဆိၣ်ဂ့ၤက့ၤကီၢ်အမဲရကၤန့ၣ်တက့ၢ်. တၢ်ဘျုး.